မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး John C Maxwell အတၢ်ကွဲးဝဲလၢအမ့ၢ်ဝဲဒၣ် ကျဲ 25 ဘိ 25 ways to win with people ဒီးအဆၢဒိၣ် 3 လၢအမ့ၢ်ဝဲဒၣ် ပျဲပှၤတဖၣ်သ့ၣ်ညါဝဲဒၣ်လၢနလိၣ်ဘၣ်အဝဲသ့ၣ်န့ၣ်တက့ၢ်. ပျဲပှၤတဖၣ်သ့ၣ်ညါဝဲဒၣ်လၢနလိၣ်ဘၣ်အဝဲသ့ၣ်န့ၣ်တက့ၢ်. အဆိပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပတအဲၣ်ဒိးမၤနၢၤတၢ်ထဲတဂၤဘၣ်, ပတအဲၣ်ဒိးထဲပှၤဂၤမၤနၢၤတၢ်စ့ၢ်ကီးဘၣ်, ပအဲၣ်ဒိးမၤနၢၤသကိးတၢ်အဃိသတးဒီး ပဘၣ်ပျဲပှၤဂၤသ့ၣ်ညါလၢပလိၣ်ဘၣ်အဝဲသ့ၣ်, ဒီးအဝဲသ့ၣ်တဖၣ်စ့ၢ်ကီးလိၣ်ဘၣ်ပှၤ, ဒီးပကမၤသကိးတၢ်လၢသူၣ်တဖျၢၣ်ဃီသးတဖျၢၣ်ဃီအပူၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. တဘျီဘျီန့ၣ် ပဆိကမိၣ်လီၤက့ၤပသးလၢပမ့ၢ်ပှၤအရ့ဒိၣ်ကတၢၢ်, ဒီးပမၤပတၢ်စံၣ်ညီၣ်ဒၣ်ဝဲ, ပကျဲးစၢးဒၣ်ပဝဲ, ပဂဲၤလိာ်ဒၣ်ပဝဲ, ပထဲးဂံၢ်ထဲးဘါဒၣ်ပဝဲ, ဒီးပှၤဂၤအတၢ်မၤယဲန့ၣ် ပထံၣ်လၢတတုၤလီၤတီၤလီၤ, တလီၤတံၢ်လီၤဆဲး, ဒီးအခီပညီတကဲဘျုးကဲဖှိၣ်, ထဲသိးပနီၢ်ကစၢ်ဒၣ်ဝဲ ပတၢ်မၤပတၢ်ကျဲးစၢးဘၣ်ဒီး ပကွၢ်ကပာ်ကွံာ်ပှၤဂၤအတၢ်ကျဲးစၢးအတၢ်ဖံးတၢ်မၤသ့ၣ်တဖၣ်. အဃိသတးန့ၣ်ဒီး အဆၢဒိၣ်ဝဲအံၤန့ၣ် တဲဒၣ်လၢ အခီပညီန့ၣ်န့ၣ် ပကဘၣ်ပျဲ အဆၢဒိၣ် let people know you need them, ပျဲပှၤဂၤတဖၣ်သ့ၣ်ညါဝဲဒၣ်လၢ နလိၣ်ဘၣ်အဝဲသ့ၣ်န့ၣ်လီၤ. လံာ်စီဆှံအကီၢ်န့ၣ်မ့ၢ်ဝဲဒၣ်ဖဲရိမ့ၤအဆၢဒိၣ် 10 လီၤ. လၢဒီပုၢ်ဝဲၢ်အဲၣ်လိာ်ကွံလိာ်, အဆၢဖိ 10 န့ၣ် အဲၣ်လိာ်ကွံလိာ်သုသးဒ်ဒီပုၢ်ဝဲၢ်တံၢ်တံၢ်အသိးတက့ၢ်. လၢတၢ်ယူးယီၣ်န့ၣ် လဲၤလၢညါလိာ်သုသးတက့ၢ်. အခီပညီန့ၣ် ပကဘၣ်လဲၤလၢညါလိာ်သကိးပသးတဂၤဒီးတဂၤ, ဒီးအခီပညီတမ့ၢ်ထဲလၢပဟ့ၣ်ပှၤဂၤတၢ်ခွဲးတၢ်ယာ်ဘၣ်. အဝဲစ့ၢ်ကီးပကဘၣ်လဲၤတၢ်, ပှၤဂၤစ့ၢ်ကီးကဘၣ်လဲၤတၢ်. အဃိသတး ဒ်ပမ့ၢ်ခိၣ်နၢ်အသိးန့ၣ်န့ၣ် ပကဘၣ်ပျဲပှၤဂီၢ်မုၢ်သ့ၣ်ညါလၢပလိၣ်ဘၣ်အဝဲသ့ၣ်. အခီပညီန့ၣ်န့ၣ် ဒ်သိးဒီး ပ uncle တဂၤန့ၣ် အဝဲမၤတၢ်လၢ RIT ဒ် professor တဂၤအသိးလီၤ. အဝဲမ့ၢ်တၢ်အိၣ်ဖှိၣ်ဖိတဂၤလီၤ. ဘၣ်ဆၣ်က့န့ၣ်ဒီး မ့ၢ်မၤတၢ်ဒီးတၢ်အိၣ်ဖှိၣ်အပူၤဒီး တၢ်အိၣ်ဖှိၣ်ကဟ့ၣ်လီၤအသးစရီ ဘၣ်ဆၣ်က့န့ၣ်ဒီး ပဒိၣ်ပပှၢ်ယဲန့ၣ်န့ၣ် ဃ့အီၤတၢ်မၤစၢၤဒီးဘၣ်မၤစၢၤဝဲဒၣ် လၢဒၣ်ကၠိလၢအကကဲက့ၤဝဲဒၣ် အခီပညီန့ၣ် engineering တၢ်မၤလိ လၢ dissertation thesis ပှၤလၢအကွဲးယဲန့ၣ် အဝဲဘၣ်ကဲဝဲဒၣ်တနဲနဲ အဃိသတးန့ၣ်န့ၣ်ဒီး ပမ့ၢ်အိၣ်ဘှံးလၢပဒိၣ်ပပှၢ်တၢ်ဖံးတၢ်မၤဂ့ၤ တၢ်ဖံးတၢ်မၤမနုၤဂ့ၤမနုၤဂ့ၤ လၢသူၣ်က့သးပှၢ်အဆၢကတီၢ်ဂ့ၤ ဖိဒံဖိသၣ်အဆၢကတီၢ်ဂ့ၤ တၢ်အိၣ်ဖှိၣ်ဖိယဲန့ၣ် ကဘၣ်သ့ၣ်ညါလၢပလိၣ်ဘၣ်အဝဲသ့ၣ်, တၢ်အိၣ်ဖှိၣ်လိၣ်ဘၣ်အဝဲသ့ၣ်, ဖိဒံဖိသၣ်စ့ၢ်ကီးန့ၣ်န့ၣ် တၢ်အိၣ်ဖှိၣ်လိၣ်ဘၣ်အဝဲသ့ၣ်, အဝဲသ့ၣ်စ့ၢ်လိၣ်ဘၣ်တၢ်အိၣ်ဖှိၣ် သူၣ်ဘီၣ်သးစၢ်သ့ၣ်တဖၣ် ဖဲအိၣ်တၢ်လီၢ်တပူၤလၢ်လၢ် အခီပညီသူၣ်က့သးပှၢ် ဟံၣ်ဖိဃီဖိ ဒူၣ်ဖိထၢဖိ တပတုၤလၢသူၣ်က့သးပှၢ် မုၢ်တံၢ်ပှၢ်တီၤယဲန့ၣ် မၤတၢ်သ့လီၤ. ဘါထုကဖၣ်တၢ်သ့ အခီပညီန့ၣ် မၤစၢၤတၢ်ဖံးတၢ်မၤသ့ၣ်တဖၣ် လၢတၢ်အိၣ်ဖှိၣ်အညါပူၤန့ၣ် သ့အါမံၤလီၤ. အဃိသတးန့ၣ်န့ၣ်ဒီး အဆၢဒိၣ်ဝဲန့ၣ် ပျဲပှၤတဖၣ်သ့ၣ်ညါဝဲဒၣ်လၢနလိၣ်ဘၣ်အဝဲသ့ၣ်န့ၣ်လီၤ. အခီပညီန့ၣ် ပှၤကွဲးတၢ်န့ၣ်တဲဒၣ်လၢ တၢ်ကတိၤအဂ့ၤကတၢၢ်န့ၣ်န့ၣ် မ့ၢ်ဒၣ်ပှၤဂၤကသံကွၢ် အခီပညီ နသးညါပူၤတၢ်အိၣ်မနုၤလဲၣ်. ယဆိကမိၣ်ယဲမနုၤလဲၣ်, ဒီးအသးစဲဝဲဒၣ်တၢ်လၢယစံးဆၢအပူၤန့ၣ်လီၤ. အခီပညီ တၢ်အိၣ်ဖှိၣ်အဲၣ်ဒိးပမၤတၢ်မနုၤလဲၣ်. ဒ်တၢ်အိၣ်ဖှိၣ်အဲၣ်ဒိးလၢပကမၤတၢ်အသိးန့ၣ်န့ၣ် အဝဲအံၤန့ၣ် ပကဟ့ၣ်ဆၢက့ၤ တၢ်မၤန့ၣ် အဝဲန့ၣ်မ့ၢ်တၢ်လၢအရ့ဒိၣ်ဝဲလီၤ. အဃိသတးန့ၣ်ဒီး ပှၤကွဲးတၢ်န့ၣ်တဲဒၣ်လၢ ယအိၣ်ဒီး ယအိၣ်ယဲဒၣ်ဒီးတၢ်မံမီၢ်န့ၣ်လီၤ. အဝဲတၢ်မံမီၢ်တၢတခါန့ၣ် ယကဟ့ၣ်ထီၣ်တၢ်, ယကဟ့ၣ်ထီၣ်တၢ် ဖဲတကတီၢ်ဂ့ၤ တကတီၢ်ဂ့ၤ ဒ်ယတၢ်မ့ၢ်တၢ် အဝဲန့ၣ်န့ၣ် ပှၤတဂၤဂ့ၤတဂၤဂ့ၤန့ၣ် အိၣ်ဒီးအတၢ်မံမီၢ်လီၤ. အဲၣ်ဒိးဟ့ၣ်ထီၣ်တၢ်လီၤ. ဖိသၣ်အကတီၢ်စ့ၢ်ကီးန့ၣ် လုၢ်ကွဲစ့ၢ်ဂဲၤဂီၤ အဝဲဆၢန့ၣ်ဟ့ၣ်ထီၣ်တၢ်လီၤ. ပှၤသးစၢ်အကတီၢ် အဝဲန့ၣ် တၢ်အိၣ်ဖှိၣ်မ့ၢ်လိၣ်ဘၣ်အီၤလၢတၢ်ဖံးတၢ်မၤအပူၤ တၢ်သူၣ်ဝံၣ်သးဆၢ တၢ်ဒ့တၢ်မ့ၢ်ဂ့ၤမနုၤမ့ၢ်ဂ့ၤနီၤ. အဃိသတး တၢ်မံမီၢ်န့ၣ်န့ၣ် ပှၤတဂၤဂ့ၤတဂၤ အိၣ်ဒီးတၢ်မံမီၢ်လၢကဟ့ၣ်ထီၣ်တၢ် ဖဲတကတီၢ်ဂ့ၤတကတီၢ်ဂ့ၤလီၤ. ပှၤတဂၤဂ့ၤတဂၤဂ့ၤန့ၣ် အခီပညီန့ၣ် အိၣ်ဒီးတၢ်ကလၢၢ်ဘၣ် လၢအခီပညီန့ၣ် ကသ့မၤတၢ်လၢတၢ်လၢအကဲထီၣ်အသးတသ့သ့ၣ်တဖၣ်န့ၣ် အခီပညီ ပှၤတနီၤအဲၣ်ဒိးကျဲးစၢးမၤတၢ် တအဲၣ်ဒိးခိးဆူအသး အခီပညီ ပမ့ၢ်ဟ့ၣ်ဂံၢ်ဟ့ၣ်ဘါအီၤန့ၣ် တၢ်လၢအကဲထီၣ်အသးတသ့ဆၢန့ၣ်န့ၣ် မၤကဲထီၣ်သ့ အါတက့ၢ်န့ၣ် ပဝဲအီၤန့ၣ်န့ၣ် တၢ်အိၣ်ဖှိၣ်တၢ်တသ့ဘၣ်န့ၣ် တကဲထီၣ်ဘၣ်န့ၣ် ဒ်န့ၣ်စ့ၢ်န့ၣ်နီၤ. အဃိသတးန့ၣ်န့ၣ်ဒီး တၢ်လၢအမၤအသးတသ့သ့ၣ်တဖၣ် ဒ်သိးကမၤအသး အခီပညီန့ၣ် လၢခံတခါန့ၣ် အိၣ်ဒီးတၢ်မံမီၢ်လၢနာ်ကစၢ်ယွၤနီၢ်နီၢ်, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ, ဒီးတၢ်လၢအကဲထီၣ်တသ့သ့ၣ်တဖၣ်န့ၣ် အိၣ်ဒီးပှၤတဂၤဂ့ၤတဂၤဂ့ၤန့ၣ် သ့နာ်ကစၢ်ယွၤနီၢ်နီၢ်လီၤ. အခီပညီ လၢခံတခါတဲ လဲၤဆူညါထီဘိ ဖဲတၢ်သးဟးဂီၤအကတီၢ်, အခီပညီ ပှၤတဂၤဂ့ၤတဂၤဂ့ၤန့ၣ်န့ၣ် လဲၤဆူညါထီဘိသ့ဒၣ်တနဲနဲလီၤ. မ့ၢ်တဟးဂီၤ အနီၢ်ကစၢ်အတၢ်အိၣ်မူ မ့ၢ်တဟးဂီၤလၢာ်လၢာ်ဆ့ဆ့န့ၣ် လဲၤဒံးတၢ်ဆူညါတၢ်ဟးဂီၤအကတီၢ်န့ၣ် တဘျီတခီၣ်န့ၣ် ပကတိၤ အခီပညီန့ၣ် ဂံၢ်စၢ်ဘါစၢ်လိာ်သကိးပသးဒ်န့ၣ်စ့ၢ်နီၤ. အခီပညီန့ၣ် လၢခံတခါတဲဒၣ် တၢ်မံမီၢ်လၢကထုးန့ၢ် ပှၤမၤနၢၤတၢ်တဖၣ်အသး, အခီပညီ ပတလဲၤတၢ်ထဲလၢ ပှၤလၢအမၤနၢၤတၢ်လၢအတၢ်ဒၣ်ဝဲ အတၢ်ဒၣ်ဝဲ, အခီပညီန့ၣ်န့ၣ် လၢညါခီပထီၣ်ကၠိအခါန့ၣ် သရၣ်တဂၤန့ၣ် တဲဒၣ်လၢ သးန့ၣ်သးဟဲလၢ Mexico အီၤ, Mexico ဒီးတၢ်လိာ်ခိၣ်လိာ်ကွဲန့ၣ် အဝဲဘၣ်ကွၢ်ထွဲ, ဒီးပှၤတဂၤ ဒီးအဝဲသ့ၣ်အ team န့ၣ် မၤနၢၤတၢ်တဆီတဆီဒီးကပၢၤတုၤဆူ final လီၤ. ဒီးလၢအဝဲသ့ၣ်အ team ညါပှဲၤန့ၣ်န့ၣ် ပှၤလၢအမၤန့ၢ် karate champion အိၣ်, ပှၤလၢအမၤန့ၢ် ယ့ၣ်ကူမနုၤမတၤယဲန့ၣ်အိၣ် အစိၤစိၤအထဲ ပှၤမၤန့ၢ် champion ယဲန့ၣ် လၢလိာ်ကွဲဖဲန့ၣ်ဒီး လိာ်ကွဲ football န့ၣ်နီၤ. ဒီးလၢခံအဝဲ coach ဝဲဒၣ်ပှၤသ့ၣ်တဖၣ်န့ၣ် ထုးန့ၢ်ဝဲဒၣ်ပှၤလၢအမၤနၢၤတၢ်တဖၣ်အသး တမ့ၢ်ပှၤလၢအရှုံးတဖၣ်အသး, အခီပညီန့ၣ် ဟံၣ်ဖိဃီဖိညါပူၤ ပှၤလၢအမၤနၢၤတၢ် တၢ်ဖံးအီၣ်မၤအီၣ်ညါပူၤ, ပှၤလၢအမၤနၢၤတၢ်လၢတၢ်ပၢတၢ်ဆှၢမနုၤမတၤယဲန့ၣ် အဝဲတၢ်အိၣ်ဖှိၣ်န့ၣ် ကထုးန့ၢ်ဝဲဒၣ်ပှၤလၢအမၤနၢၤတၢ်တဖၣ်အသး, အခီပညီန့ၣ် ဒီးအဝဲသ့ၣ်တဖၣ်န့ၣ် ကအိၣ်ဒီးတၢ်မၤနၢၤဆူညါလီၤ. ဒီးလၢခံတခါန့ၣ် တၢ်မံမီၢ်န့ၣ်မ့ၢ်ဝဲဒၣ် အခီပညီန့ၣ် ပှၤဂီၢ်မုၢ်, ပကမံမီၢ်လၢ ပဝဲဒၣ်ဒီးပှၤဂီၢ်မုၢ်ဆၢန့ၣ် ဆူမဲာ်ညါန့ၣ်န့ၣ် တၢ်ကမၤအသးလၢပဂီၢ်ဒ်လဲၣ်. အဝဲန့ၣ် the dream လီၤ. အခီပညီ ခဲအံၤပမံမီၢ်ပဝဲဒၣ်လၢ ဆူမဲာ်ညါန့ၣ်န့ၣ် ထံကီၢ်ကဒိၣ်ထီၣ်ထီထီၣ်, အခီပညီ တၢ်အိၣ်ဖှိၣ် တၢ်သူၣ်ဝံၣ်သးဆၢ မနုၤမတၤ ပကသူၣ်ထီၣ်ဘှီထီၣ် ဒူသဝီတၢ်အိၣ်ဖှိၣ် အိၣ်ဒီးအဃံအလၤ အက့ၢ်အဂီၤဃံအလၤ တၢ်ဖံးအီၣ်မၤအီၣ် တၢ်မၤလိမၤဒိး အတၢ်ဘူၣ်တၢ်ဘါ ဒီးအတၢ်ရ့လိာ်မုာ်လိာ်အဟံၣ်အဃီ အဃိသတးန့ၣ်န့ၣ် ယလဲၤလၢကီၢ်ပသ့ၣ်မၠီမၠး တၢ်အိၣ်ဖှိၣ်တဘျီန့ၣ်န့ၣ် တၢ်အိၣ်ဖှိၣ်သရၣ်တဂၤန့ၣ် အဝဲထံၣ်ဆိဝဲဒၣ် အတၢ်အိၣ်ဖှိၣ်ဖိယဲန့ၣ်န့ၣ် အၢဖၢဆးတအိၣ်, ဒီးအဝဲဃ့ဘါထုကဖၣ်တၢ်, တၢ်အိၣ်ဖှိၣ်ဖိယဲန့ၣ် အၢဖၢဆးကအိၣ်ဒၣ်ဝဲ, အခီပညီန့ၣ်ဒီး ကအိၣ်ဒီးအဘုဖီဘိဒၣ်ဝဲ, မၤအီၤတနံၤဂီၢ်တနံၤဂီၢ်ဒီး အဝဲဘါထုကဖၣ်တၢ်လၢခံန့ၣ် တၢ်အိၣ်ဖှိၣ်ဖိယဲန့ၣ်အိၣ်ဒီး အၢဖၢဆးအဘုဖီဘိ, ဒီးအဟံၣ်ဃီဝဲတဂ့ၤဒံးဧိၤ, ဒီးဘါထုကဖၣ်တၢ်ဒီးအဟံၣ်ဃီယဲန့ၣ်န့ၣ် ဒ်သိးကအိၣ်ဒီးအခီပညီန့ၣ် ပျ့ၤဒီးအ့ၣ် သိၣ်မိအ့ၣ် ဒ်န့ၣ်စ့ၢ်ကီးယဲန့ၣ်နီၤ, ဒီးအဃိသတးန့ၣ် လၢခံဒ်အဝဲဘါထုကဖၣ်ထံၣ်ဆိဝဲဒၣ်တၢ်အသိးန့ၣ်ဒီး ပှၤဂီၢ်မုၢ်ဒီးတၢ်အိၣ်အသးတၢ်မၤအသးကမ့ၢ်တၢ်ဒ်လဲၣ်, ဒ်ယွၤအပှၤဃုထၢတဖုအသိး ဒ်ယွၤအသိဖိအသိးန့ၣ် ပကထံၣ်ဆိဝဲဒၣ်အဝဲအံၤန့ၣ် မ့ၢ်တၢ်မံမီၢ်န့ၣ်နီၤ. အဃိသတးန့ၣ်န့ၣ်ဒီး နလိၣ်ဘၣ်ပှၤဂီၢ်မုၢ်အတၢ်မံမီၢ်, နလိၣ်ဘၣ်ပှၤဂီၢ်မုၢ်အတၢ်မၤသကိးတၢ် ဆူတၢ်ကလဲၤအသးဆူညါအဂီၢ်အံၤန့ၣ်လီၤ. အဝဲန့ၣ်န့ၣ် လၢတၢ်ကဟံးစုနဲၣ်ကျဲအဂီၢ်န့ၣ်န့ၣ် အဝဲန့ၣ်နကဘၣ်မၤ ပှၤတဖၣ်လိၣ်ဘၣ်ဝဲ နတၢ်လိၣ်ဘၣ်အီၤလီၤ. အခီပညီန့ၣ် ပှၤတဖၣ်န့ၣ်န့ၣ် နမ့ၢ်တဃ့အီၤတၢ်မၤစၢၤန့ၣ်န့ၣ် အဝဲတဟဲဆူနတၢ် လိၣ်ဘၣ်ဝဲ နလိၣ်ဘၣ် ဟ့ၣ် ပလိၣ်ဘၣ်နၤလၢတၢ်အိၣ်ဖှိၣ်ညါ ပလိၣ်ဘၣ်နၤလၢပကမၤသကိးတၢ် တၢ်ဟ့ၣ်ကူၣ်ဟ့ၣ်ဖး နကသိၣ်လိတၢ် ပှၤလၢအသိၣ်လိတၢ်ဖျဲး ပှၤလၢအကူစါယါဘျါတၢ်သ့ ပှၤလၢအကတိၤဟ့ၣ်ဂံၢ်ဟ့ၣ်ဘါတၢ်သ့ သူၣ်ဝံၣ်သးဆၢတၢ်သ့ ဒ်န့ၣ်စ့ၢ်ကီးန့ၣ် ဖံးတၢ်မၤတၢ် သံတၢ်ကျဲၤတၢ် သူၣ်တၢ်ဖျးတၢ် ကူၣ်တၢ်ကၤတၢ် အဝဲဆၢ ပှၤတဖၣ်လိၣ်ဘၣ်ဝဲ နတၢ်လိၣ်ဘၣ်အီၤလီၤ. လၢခံတခါတဲ အဝဲသ့ၣ်လိၣ်ဘၣ်ဝဲပှၤဂီၢ်မုၢ်တဖၣ်လီၤ. ပှၤတဖၣ်လၢတၢ်အိၣ်ဖှိၣ်ခိၣ်နၢ်ယဲန့ၣ် လိၣ်ဘၣ်ဝဲပှၤဂီၢ်မုၢ်, ဒီးပှၤဂီၢ်မုၢ်န့ၣ် လိၣ်ဘၣ်ဝဲသ့ၣ်ညါဝဲဒၣ်လၢ လိၣ်ဘၣ်ဝဲဒၣ်လၢကသ့ၣ်ညါဝဲဒၣ်လၢ အဝဲသ့ၣ်ဘၣ်တၢ်လိၣ်ဘၣ်အီၤလီၤ. အဝဲသ့ၣ်ဘၣ်တၢ်လိၣ်ဘၣ်အီၤ, အခီပညီတၢ်အိၣ်ဖှိၣ်ဖိတဂၤဂ့ၤတဂၤဂ့ၤ, ဟံၣ်ဖိဃီဖိဒူၣ်ဖိထၢဖိဂ့ၤ, အဝဲသ့ၣ်လိၣ်ဘၣ်ဝဲဒၣ်ကသ့ၣ်ညါလၢ တၢ်လိၣ်ဘၣ်အီၤ, ယွၤဘီမုၢ်တၢ်သးခုကစီၣ်လိၣ်ဘၣ်အီၤ, ဖိဒံဖိသၣ်ယဲန့ၣ်န့ၣ် မတၤလဲၤကရၢကရိအီၤလဲၣ်, ပကစၢ်သးဘိယ့ၣ်ၡူးခရံာ်လဲၤဆူ လဲၤနုာ်လီၤဆူ အခီပညီန့ၣ် ဝ့ၢ်ယရူၤၡလ့ၣ်အပူၤန့ၣ် ဖိသၣ်ယဲန့ၣ် သူၣ်ဝံၣ်သးဆၢတၢ်လိၣ်ဘၣ်ဝဲဒၣ် သ့ၣ်ညါဝဲဒၣ် အဝဲကစၢ်ခရံာ်, ကစၢ်ခရံာ်လိၣ်ဘၣ်အဝဲသ့ၣ်, ဒီးအဝဲသ့ၣ်ဟဲဒီးသူၣ်ဝံၣ်သးဆၢတၢ် ဒီးလၢတၢ်အိၣ် လၢဘူၣ်ဘျီၣ် လၢတၢ်လုၢ်ဟံၣ်ညါပူၤစ့ၢ်ကီးန့ၣ် အဝဲသ့ၣ် သူၣ်ဝံၣ်သးဆၢတၢ် ဒီးအဝဲန့ၣ် ပှၤတဲအီၤစဲးတြီဒီး နမ့ၢ်တြီပှၤဖိသၣ်ယဲသးဝံၣ်တၢ်န့ၣ် အဝဲလၢာ်လ့ဝဲဆဲန့ၣ် ကကိးထီၣ်တၢ်လီၤ. အဃိသတးန့ၣ်န့ၣ်ဒီး တၢ်လိၣ်ဘၣ် တၢ်လိၣ်ဘၣ်လၢအခီပညီတၢ်အိၣ်အသးတၢ်လဲလိာ်သ့ၣ်တဖၣ်နီၤ, ပှၤဂီၢ်မုၢ်တဖၣ်လိၣ်ဘၣ်ဝဲဒၣ်လၢကသ့ၣ်ညါလၢတၢ်လိၣ်ဘၣ်အဝဲသ့ၣ်န့ၣ်လီၤ. လၢခံတခါန့ၣ် ပှၤဂီၢ်မုၢ်လိၣ်ဘၣ်ဝဲဒၣ်ကသ့ၣ်ညါလၢအဝဲသ့ၣ်ကဲထီၣ်တၢ်မၤစၢၤန့ၣ်လီၤ. လိၣ်ဘၣ်အဝဲပှၤဂီၢ်မုၢ်ကသ့ၣ်ညါလၢတမံၤတမံၤဂ့ၤန့ၣ်န့ၣ် နဘါထုကဖၣ်တၢ်အမံးနံး 10 ဂ့ၤ အမံးနံး 20 ဂ့ၤ နဖးလံာ်စီဆှံဂ့ၤန့ၣ် အဝဲအံၤန့ၣ်န့ၣ် အဝဲမ့ၢ်ဒၣ်လၢတၢ်ကကဲထီၣ်လိၣ်ထီၣ်အဂီၢ်လီၤ. ခိၣ်နၢ်အဂ့ၤတဖၣ်အံၤမၤဝဲဒ်သိး ပှၤတဖၣ်ကလၢၤဘၣ်ဒၣ်အဝဲသ့ၣ်မ့ၢ်ပှၤတဖၣ်လၢအရ့ဒိၣ်ဝဲ, ပှၤဂီၢ်မုၢ်စ့န့ၣ်အရ့ဒိၣ်ဝဲ, ကသ့ၣ်ညါလီၤက့ၤသး, အဝဲန့ၣ်ပအိၣ်ဒၣ်လၢဒၣ်ဘ့ၣ်မၢဖိလီၤ ပတနၢ်ပၢၢ်ဒၣ်ဝဲ, အခီပညီန့ၣ် ပတမ့ၢ်တၢ်န့ၣ်အဃိသတးဒီး ပှၤအိၣ်သံတဘျီတဘျီပအိၣ်သံန့ၣ် ပှၤဒိထိဆဲတဘျီ ထိဆဲ, အဃိသတးတဘၣ်မ့ၢ်ဒ်န့ၣ် ဖိဒံဖိသၣ်ဂ့ၤ သူၣ်ဘီၣ်သးစၢ်ဂ့ၤ ဟံၣ်ဖိဃီဖိဒူၣ်ဖိထၢဖိဂ့ၤ အခီပညီန့ၣ် တိၢ်ဖိစ့ဖိတက့ဂ့ၤတမးဂ့ၤန့ၣ် အဝဲလိၣ်ဘၣ်ဝဲဒၣ်လၢ ဘီမုၢ်တၢ်သးခုကစီၣ်အဂီၢ်ခဲလၢာ်ခဲဆ့န့ၣ်လီၤ. ဒီးအဃိသတးန့ၣ်ဒီး တၢ်ဒုးဘၣ်ထွဲက့ၤအီၤန့ၣ်န့ၣ် အခီပညီလၢခံကတၢၢ် သးပ့ၤနီၣ်ကွံာ် တၢ်ပာ်ထီၣ်ထီသး လၢနကမၤတၢ်တၢ်ထဲတဂၤဧိၤ နကကျဲးစၢးပှၤဂၤ အဝဲဆၢနတဘၣ် နကဘၣ်သးပ့ၤနီၣ်ကွံာ်လီၤ. ဒီးခံဂၤသံကွၢ် မ့ၢ်မတၤကသ့မၤစၢၤယၤလဲၣ်, မ့ၢ်မတၤအိၣ်ခိးယၤလဲၣ် ယကသံကွၢ်, ပှၤခဲလၢာ်ခဲဆ့န့ၣ် တမ့ၢ်ကအိၣ်ခိးနၤ ဘၣ်ဆၣ်ပှၤလၢအိၣ်ခိးနၤ ဟဲ နလိၣ်ဘၣ် နကဘၣ်မၤတၢ်ဝဲအံၤဒ်န့ၣ်စ့ၢ် appoint ပှၤက appoint ယပှၤ လၢခံတခါလၢတၢ်သးသံကွၢ်ပှၤတဖၣ်လၢ ကမၤစၢၤနၤဒီး မ့တမ့ၢ်ဟ့ၣ်ကူၣ်ဟ့ၣ်ဖးနၤ ကဘါထုကဖၣ်တၢ်လၢနဂီၢ် ဒ်န့ၣ်စ့ၢ်န့ၣ် သ့ၣ်နီၣ်ထီၣ်လၢပှၤတဂၤဘၣ်တဂၤ လၢအမၤနၢၤသကိးတၢ်ဒီးပှၤဒီးမၤဝဲဒ်သိးပှၤတဖၣ်ကသ့ပလၢၢ်ဘၣ် အဝဲသ့ၣ်မ့ၢ်ပှၤတဖၣ်လၢအရ့ဒိၣ်ဝဲ မၤဒ်သိးဒီးတၢ်အိၣ်ဖှိၣ်ဖိန့ၣ် ကသ့ၣ်ညါဒၣ် အဝဲတဂၤဂ့ၤတဂၤ ဟံၣ်ဖိဃီဖိဒူၣ်ဖိထၢဖိ အိၣ်ဆိးအလီၢ်ကျဲတပူၤဂ့ၤတတီၤဂ့ၤ တမံၤဂ့ၤန့ၣ် အရ့ဒိၣ်ဝဲ အရ့ဒိၣ်ဝဲဒၣ်လၢ တၢ်မၤနၢၤအဂီၢ်အံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပသးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်မၤသကိးတၢ်မ့ၢ်တၢ်လၢအရ့ဒိၣ်ဝဲပလိၣ်ဘၣ် ပှၤဂီၢ်မုၢ်လၢအကမၤသကိးတၢ်, ဒီးအဝဲသ့ၣ်တဖၣ်မ့ၢ်ပှၤလၢအရ့ဒိၣ်ဝဲလီၤ. မၤစၢၤက့ၤပှၤ ဆိၣ်ဂ့ၤက့ၤပှၤ ဒူဖိသဝီဖိ တၢ်အိၣ်ဖှိၣ်ဖိ ဟံၣ်ဖိဃီဖိခဲလၢာ်ခဲဆ့, ကသ့ၣ်ညါဝဲဒၣ်လၢဟံၣ်ဃီန့ၣ် အဝဲသန့ၤထီၣ်သးလၢဟံၣ်ဖိဃီဖိတၢ်အိၣ်ဖှိၣ်, သန့ၤထီၣ်သးလၢတၢ်အိၣ်ဖှိၣ်ဖိသ့ၣ်တဖၣ်ဒီးကဟ့ၣ်ထီၣ်တၢ်အဂ့ၤကတၢၢ်ဒီးခိၣ်နၢ်သ့ၣ်တဖၣ်စ့ၢ်ကီး, အသုတကွၢ်ကပာ်ကွံာ် အပှၤဂီၢ်မုၢ်ဆၢ အတၢ်မ့ၢ်တၢ် ဒီးအတၢ်ကျဲးစၢးတၢ်တဂ့ၤကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.